ဒံးခဲအံၤဒီးဆူညါ လၢကလဲၤခီဖျိတဖၣ် ပကမ့ၢ်ပှၤလၢအပျဲယွၤလဲၤဒီးပှၤ ဒ်သိးပကမ့ၢ်ပှၤလၢအမၤနၢၤတၢ်ထီဘိ မ်ပကလဲၤတၢ်ဒီးယွၤထီဘိ မ်ပကလဲၤတၢ်ဒီးယွၤထီဘိ ကဖးဒိကနၣ်လံာ်စီဆှံခံတီၤ ဒ်သရၣ်မုၣ်လၢကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢတတီၤပကထံၣ်ဘၣ်ဖဲယိၤဟၣ်အဆၢဒိၣ် 15 အဆၢဖိ 8 ဒီး 9, ယိၤဟၣ်အဆၢဒိၣ် 15 အဆၢဖိ 8 ဒီး 9, လၢသုသးထီၣ်အါမးအဃိန့ၣ် ယပၢ်အလၤကပီၤအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. ဒ်ပၢ်အဲၣ်ယၤအသိးန့ၣ် ယကအဲၣ်သုစ့ၢ်ကီးလီၤ. အိၣ်ဆိးလၢယတၢ်အဲၣ်အပူၤတက့ၢ်. ခံတီၤတတီၤပကထံၣ်ဘၣ်ဖဲ 2 ကရံၣ်သူးအဆၢဒိၣ် 5 အဆၢဖိ 17, 2 ကရံၣ်သူးအဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ။ တၢ်ဘျုးဒိၣ်မးန့ၣ်လီၤ. အဆိဒီးဒိၣ်အါန့ၣ် စံးဘျုးဘၣ်ကစၢ်ယွၤ လၢတနံၣ်တဘျီယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဟဲက့ၤလၢမိၢ်တၢ်အိၣ်ဖှိၣ်ဒီးဟ့ၣ်ခီဟ့ၣ်နီၤဘၣ် ကစၢ်ယွၤအကလုၢ်ကထါန့ၣ်လီၤ. ယစံးဘျုးဘၣ်ဒံး တၢ်အိၣ်ဖှိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် လၢယတကြၢးတဘၣ်သနာ်က့ ယဒိးန့ၢ်ဘၣ်ဝဲဒၣ် တနံၣ်တဘျီအံၤအဃိသတးန့ၣ်လီၤ. တနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်အခိၣ်တီဖိလၢယအဲၣ်ဒိးဟ့ၣ်ခီဟ့ၣ်နီၤဝဲန့ၣ် မ့ၢ်ဝဲဒၣ် တၢ်အိၣ်မူအသီလၢခရံာ်အပူၤန့ၣ်လီၤ. တၢ်အိၣ်မူအသီလၢခရံာ်အပူၤန့ၣ်လီၤ. ပဝဲပှၤကူပှၤကညီသ့ၣ်တဖၣ်လၢပတၢ်အိၣ်မူန့ၣ် ပအဲၣ်ဒိးသးလီဒၣ်တၢ်အသီအသီတဖၣ်န့ၣ်လီၤ. မတၤမးတအဲၣ်ဒိးသးလီတၢ်အလီၢ်လံၤ တၢ်လၢပှၤသူဝံၤသ့ၣ်တဖၣ်န့ၣ် ပတအဲၣ်ဒိးသးလီဝဲဒၣ်အီၤဘၣ်နီၤ. ဘၣ်ဆၣ်နာ်က့န့ၣ် ခီဖျိလၢမုၢ်ဆါတနံၤအံၤန့ၣ် ပကဃဲၤလၢတၢ်အသီဘၣ်နီၤ, တၢ်အသီဆဲးဆိး brand new သ့ၣ်တဖၣ်န့ၣ် မ့ၢ်လၢအပှ့ၤကလံၤဒိၣ်ထီၣ်ဒိၣ်ထီၣ်ဒိၣ်ဝဲဒၣ်အါတလၢအဃိသတးဒီး ပကဃဲၤလၢ second hand သ့ၣ်တဖၣ်နီၤ, ပဘၣ်ဒိးသူအီၤ second hand ဒ်သိးယံၤကဲသ့ၣ်တၢ်သ့ၣ်တဖၣ်ဒီး ကွဲးဒီးနၤသ့ၣ်တဖၣ်န့ၣ် ပဘၣ်သူအီၤဘၣ်နီၤ. ဘၣ်ဆၣ်နာ်က့ ဖဲပသူတၢ်အလီၢ်လံၤသ့ၣ်တဖၣ်အဆၢကတီၢ်န့ၣ်ဘၣ်နီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီ မ့ၢ်ကဟးဂီၤခဲလၢာ် မ့ၢ်ကဟးဂီၤခဲလၢာ် ဒ်န့ၣ်စ့ၢ်မ့ၢ်ဘၣ်နီၤ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒ်န့ၣ်အသိးဖဲပပှ့ၤတၢ်အလီၢ်လံၤအခါန့ၣ် second hand အခါန့ၣ် ပတၢ်အုၣ်ကီၤဘၣ်နီၤ လၢအာမခံချက် guarantee တအိၣ်လၢတၢ်အံၤအဂီၢ်ဘၣ်နီၤ. မ့ၢ်ပှ့ၤအသီန့ၣ် ပအိၣ်ဒီး guarantee 1 နှစ် အာမခံ 2 နှစ် အာမခံ ဒ်န့ၣ်စ့ၢ်မ့ၢ်အိၣ်ဘၣ်နီၤ. ဘၣ်ဆၣ်နာ်က့ ပမ့ၢ်သူတၢ်အလီၢ်လံၤသ့ၣ်တဖၣ်န့ၣ် ပကအိၣ်ဒီးတၢ်ဘၣ်ယိၣ်ဘၣ်ဘီတနံၤဘၣ်တနံၤလၢပတၢ်အိၣ်မူပူၤ, ဒီးပကအိၣ် ဒီးမ့ၢ်ဟးဂီၤစ့ၢ်ကီး guarantee ဘၣ်နီၤ, အာမခံချက် လၢတဟ့ၣ်တအိၣ်ဝဲဘၣ်န့ၣ်လီၤ. ဒ်န့ၣ်အသိးလၢပတၢ်အိၣ်မူစ့ၢ်ကီး ပမ့ၢ်အိၣ်မူဒၣ်လၢ တၢ်အိၣ်မူသကဲးပဝးအလီၢ်လံၤန့ၣ် တနံၤတနံၤန့ၣ် ပကအိၣ်ဒၣ်လၢတၢ်တမုာ်တလၤအပူၤ, ပကအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢပတၢ်အိၣ်မူန့ၣ်လီၤ. အဃိသတးဒီးပဝဲ အါတက့ၢ်ပဝဲပှၤခရံာ်ဖိသ့ၣ်တဖၣ်န့ၣ်နီၤ, ပတၢ်အိၣ်မူတနံၣ်ဘၣ်တနံၣ်မ့ၢ်တုၤလၢနံၣ်ထီၣ်သီန့ၣ် ပကွၢ်ကဒါက့ၤပနံၣ်လီၢ်လံၤလၢပလဲၤခီဖျိသ့ၣ်တဖၣ်, ဒီးပကွၢ်ထံကွၢ်စီက့ၤ ပတၢ်အိၣ်မူအတၢ်မၤနၢၤသ့ၣ်တဖၣ်, ဒီးပကအိၣ်ဒီးတၢ်ဃၣ်ကွံာ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပမၤလိန့ၢ်တၢ်လၢ ပကမၤဂ့ၤထီၣ်က့ၤပတၢ်အိၣ်မူလၢနံၣ်အသီအတီၢ်ပူၤအဂီၢ်န့ၣ်လီၤ. ဒ်န့ၣ်အသိး နံၣ်အသီမ့ၢ်ဟဲတုၤဒီးပအိၣ်ဒီးတၢ်ပာ်လီၤသးလၢ နံၣ်လၢ 2025 နံၣ်န့ၣ် ယကမၤမနုၤမနုၤ, ယကမၤမနုၤမနုၤ ယတၢ်တိာ်ပာ်အိၣ်မနုၤ ပအိၣ်ဒီးတၢ်တိာ်ပာ်လၢၤဘၣ်နီၤ, တၢ်ပာ်လီၤသးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပအိၣ်ဒီးတၢ်ဆၢတဲာ်သ့ၣ်တဖၣ်လၢ လုၢ်လၢ်လၢအတဂ့ၤတဝါ သကဲးပဝးလၢအတဂ့ၤတဝါလၢ ပမၤတ့ၢ်လၢနံၣ်အလီၢ်လံၤသ့ၣ်တဖၣ်န့ၣ် ပဆၢတဲာ်ဝဲဒၣ်လၢ ပကပာ်တ့ၢ်ကွံာ်အီၤဘၣ်နီၤ, ဒ်န့ၣ်စ့ၢ်မ့ၢ်အိၣ်ဝဲဒၣ်န့ၣ်လီၤ. ပတၢ်ပာ်လီၤသးတဂၤဒီးတဂၤန့ၣ် တဒ်သိးလိာ်သးဘၣ်. ဘၣ်ဆၣ်နာ်က့လၢပနီၢ်ကစၢ်ဒၣ်ပဝဲန့ၣ် ပကဆီတလဲပသးအီၤန့ၣ် တညီဘၣ်နီၤ, တညီဝဲဒၣ်ဘၣ်. ဘၣ်ဆၣ်နာ်က့န့ၣ် လံာ်စီဆှံ 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ် တဲဘၣ်ပှၤလၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံန့ၣ်လီၤ. အဃိသတးဒီး ပတၢ်အိၣ်မူ ပမ့ၢ်အိၣ်မူလၢခရံာ်အပူၤန့ၣ် ပကကဲထီၣ်က့ၤဒီးတၢ်အသီအဃိသတးဒီး ပကတဟါညါ တဟါနၣ်ရံၣ်ညါအံၤန့ၣ် ပကမၤလိသကိး သကဲးပဝးတနီၤလၢအလီၣ်ဖျါထီၣ်တၢ်အိၣ်မူအသီလၢခရံာ်အပူၤန့ၣ်လီၤ. တၢ်ဒီဖးတၢန့ၣ် တဲဘၣ်ပှၤလၢ တၢ်အိၣ်မူသီလၢခရံာ်အပူၤန့ၣ် အိၣ်ဒီးတၢ်အိၣ်မူအလၢအပှဲၤကတၢၢ်န့ၣ်လီၤ. တၢ်အိၣ်မူအသီလၢခရံာ်အပူၤန့ၣ် အိၣ်ဒီးတၢ်အိၣ်မူအလၢအပှဲၤကတၢၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် ပကထံၣ်ဘၣ် ပှၤထဲတဂၤလၢ ဘၣ်တၢ်ပာ်ဖျါအီၤလၢလံာ်စီဆှံအပူၤ အိၣ်မူတၢ်အိၣ်မူအလၢအပှဲၤကတၢၢ်ဘၣ်နီၤ. ကစၢ်သးဘိယ့ၣ်ၡူးခရံာ်ဒၣ်လဲာ်န့ၣ် တဲအီၤလၢမ့ၢ်ပှၤလၢအဒိၣ်ကတၢၢ် the greatest man ဘၣ်နီၤ. တဲအီၤဒ်န့ၣ် အဝဲန့ၣ်မ့ၢ်ဝဲဒၣ် ဘျၢတၢ်စီၤယိၤဟၣ်န့ၣ်လီၤဘၣ်နီၤ. ပာ်ဖျါဝဲဒၣ်ဖဲ လူၤကၣ်အဆၢဒိၣ် 7 အဆၢဖိ 28, ကစၢ်ယ့ၣ်ၡူးခရံာ်စံးဝဲဒၣ်လၢ ပှၤလၢပိာ်မုၣ်ဆံးစၢ်န့ၢ်အီၤအကျါ ဝံလၢအဒိၣ်န့ၢ်ပှၤဘျၢတၢ်စီၤယိၤဟၣ်န့ၣ် တအိၣ်ဘၣ်နီတဂၤဘၣ်န့ၣ်လီၤ. ဖဲအံၤန့ၣ် ကစၢ်သးဘိယ့ၣ်ၡူးခရံာ်အဲၣ်ဒိးစံးဝဲဒၣ်လၢ မတၤတဂၤမး တကွၢ်ထီၣ်တၢ်ထဲဆူအအိၣ်ဘၣ်နီၤ, focus on me, and then ဟ့ၣ်လီၤအသးလၢအဂီၢ်ထဲသိးဒီးဘျၢတၢ်စီၤယိၤဟၣ်နီတဂၤဘၣ်န့ၣ်လီၤ. ပကကွၢ်သကိးဘျၢတၢ်စီၤယိၤဟၣ်အတၢ်အိၣ်မူဘၣ်နီၤ. ဘၣ်မနုၤဃိ လံာ်စီဆှံဘၣ်တဲလၢဘၣ်အိၣ်မူအလၢပှဲၤကတၢၢ်, ကစၢ်သးဘိယ့ၣ်ၡူးခရံာ်ဒၣ်လဲာ်န့ၣ် တဲအီၤလၢပှၤအဒိၣ်မုၢ်ကတၢၢ်လဲၣ် ပကကွၢ်က့ၤဘၣ်နီၤ. ပမ့ၢ်ကွၢ်န့ၣ် အဝဲန့ၣ်ကူကၤဝဲဒၣ်ကီၤလၤအူအဆူၣ်ဘၣ်နီၤ, ဒီးအဝဲအီၣ်ဝဲဒၣ်ဒွဲၣ်ဧိၤတြၤဧိၤ, ဒီးကနဲမံၤအစီ, တၢ်လီၢ်လၢအိၣ်ဝဲအီၤန့ၣ် အိၣ်ဝဲလၢပှၢ်မုၢ်ကနၢဘၣ်နီၤ. ဒီးအတၢ်အိၣ်မူအတၢ်လဲၤခီဖျိအီၤန့ၣ် အဝဲလံာ်ထံးဘၣ်တၢ်ဆှၢအီၤဆူဃိာ်ပူၤ, ဒီးအဝဲဘၣ်သံအီၤန့ၣ် ပှၤကူၣ်တဲာ်အကိာ်ဘၣ်နီၤ, ပှၤကူၣ်တဲာ်အကိာ်ဒီးသံဝဲဒၣ်န့ၣ်လီၤ. ဒီးပမ့ၢ်ကွၢ်တၢ်အံၤအတၢ်အိၣ်မူဒီး တမ့ၢ်တၢ်အိၣ်မူလၢပဝဲနီတဂၤမးပအဲၣ်ဒိးသးလီဘၣ်နီၤ, ပတအဲၣ်ဒိး ပှၤကူၣ်တဲာ်ပကိာ်အီၤဘၣ်နီၤ, ဒ်ဆၣ်မ့ၢ်ဘၣ်ဆၣ်န့ၣ်က့ အဝဲလဲၤခီဖျိဘၣ်ဝဲဒၣ်န့ၣ် ပှၤဒ်သိးတဂၤအံၤအတၢ်အိၣ်မူန့ၣ် ဘၣ်မနုၤလံာ်စီဆှံန့ၣ် စံးဝဲဒၣ်လၢပှၤအိၣ်မူအလၢပှဲၤကတၢၢ်တဂၤန့ၣ်လဲၣ်. တၢ်မ့ၢ်တၢ်တီတခီန့ၣ် မ့ၢ်ဒ်အံၤန့ၣ်လီၤ. စီၤယိၤဟၣ်အဝဲဒၣ် ဒုးနဲၣ်ပှၤလၢအတၢ်အိၣ်မူ အဝဲကမ့ၢ်ဝဲဒၣ်ဒ်လဲၣ်ဒ်လဲၣ်, အတၢ်လဲၤခီဖျိကမ့ၢ်ဝဲဒၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဝဲအိၣ်ဒီးတၢ်သးခုအလၢပှဲၤလၢ အဝဲပိာ်ဘၣ်ဝဲဒၣ်ကစၢ်ခရံာ်အဃိန့ၣ်လီၤ. ပကထံၣ်ဘၣ်ဝဲဒၣ် အဝဲအတၢ်အိၣ်ဆိးလီၢ်န့ၣ်ဖီၣ်ယၤ, အတၢ်အီၣ်တၢ်အီလၢဖီၣ်ယၤ, အတၢ်ကူတၢ်ကၤလၢဖီၣ်ယၤ, အတၢ်အိၣ်မူန့ၣ် ဘၣ်လဲၤခီဖျိတၢ်နးတၢ်ဖှီၣ်ဒီး ဘၣ်သံဝဲဒၣ်ဆူၣ်မဲာ်ကဲၤမဲာ်န့ၣ်လီၤ. ဘၣ်ဆၣ်န့ၣ်က့ အဝဲအိၣ်ဒီးတၢ်သးခု မ့ၢ်လၢအိၣ်မူပိာ်ထွဲဘၣ်ကစၢ်ခရံာ်အဃိန့ၣ်လီၤ. ဒ်န့ၣ်အသိးပဝဲလၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကကဲထီၣ်ဘၣ် ဒီးပကအိၣ်မူထီၣ် ပကအိၣ်မူလၢပှဲၤလၢလၢပှဲၤပှဲၤ ဖဲပတၢ်အိၣ်မူဘၣ်နီၤ, ဖဲပမ့ၢ်ဘၣ်လဲၤခီဖျိဒီး တၢ်ကီတၢ်ခဲတၢ်တမုာ်တလၤသ့ၣ်တဖၣ်သနာ်က့န့ၣ် ပမ့ၢ်သးခုဘၣ်လၢပပိာ်ဘၣ်ပကစၢ်သးဘိယ့ၣ်ၡူးခရံာ်အခါန့ၣ် ပတၢ်အိၣ်မူကမ့ၢ်ဝဲဒၣ်တၢ်အိၣ်မူလၢအလၢအပှဲၤကတၢၢ်လၢခရံာ်အပူၤန့ၣ်လီၤဘၣ်နီၤ. ခီဖျိလၢပတၢ်လဲၤခီဖျိကမ့ၢ်ဝဲဒၣ်မနုၤမနုၤ လၢ 2025 နံၣ်န့ၣ် ပကလဲၤခီဖျိဘၣ်တၢ်မနုၤလဲၣ် ပတသ့ၣ်ညါဘၣ်. ဘၣ်ဆၣ်န့ၣ်က့န့ၣ် လၢပတၢ်လဲၤခီဖျိတမံၤလၢ်လၢ်အပူၤန့ၣ် ပမ့ၢ်အိၣ်ဒီးတၢ်သးခု လၢပပိာ်ဘၣ်ကစၢ်ယ့ၣ်ၡူးခရံာ်အခံန့ၣ်ဒီး ပတၢ်အိၣ်မူန့ၣ်ကမ့ၢ်တၢ်အိၣ်မူလၢအလၢထီၣ်ပှဲၤထီၣ် ဒီးအလၢပှဲၤကတၢၢ်လၢခရံာ်အပူၤန့ၣ်လီၤ. တၢ်နီၤဖးခံအီၤန့ၣ် ပာ်ဖျါဝဲဒၣ်လၢ တၢ်အိၣ်မူအသီလၢခရံာ်အပူၤန့ၣ် အိၣ်ဒီးတၢ်လီၣ်ဖျါထီၣ်ယွၤအလၤကပီၤန့ၣ်လီၤ. တၢ်အိၣ်မူအသီလၢခရံာ်အပူၤန့ၣ် အိၣ်ဒီးတၢ်လီၣ်ဖျါထီၣ်ယွၤအလၤကပီၤန့ၣ်လီၤ. 1 ကရံၣ်သူး အဆၢဒိၣ် 10 အဆၢဖိ 31 စံးဝဲဒၣ်လၢ မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ပဝဲတဂၤဘၣ်တဂၤဘၣ်နီၤ, ပမ့ၢ်အိၣ်ဒီးတၢ်သူၣ်မံသးမံ ပမ့ၢ်ပာ်ကဖၢလၢၤဘၣ်ပသးလၢ ပဟံၣ်ဖိဃီဖိ, ပဖိပမုၣ်ဖိခွါဖိသ့ၣ်တဖၣ်အဃိ, မ့တမ့ၢ်န့ၣ် တၢ်ဖံးတၢ်မၤအဂ့ၢ်လၢပဒိးန့ၢ်ဘၣ်အဃိ, မ့တမ့ၢ်န့ၣ် ပတၢ်မံၤဟူသၣ်ဖျါသ့ၣ်တဖၣ်, မ့တမ့ၢ်န့ၣ် ပတၢ်မၤနၢၤသ့ၣ်တဖၣ်ဒီး မ့တမ့ၢ်န့ၣ် ပကပာ်ကဖၢလၢၤဘၣ်ပသးလၢပကျိၣ်ပစ့, ပတၢ်ထူးတၢ်တီၤလၢအိၣ်ဒီးပှၤ, ပမ့ၢ်ပာ်ကဖၢလၢၤဘၣ်ပသးအါ, တၢ်သ့ၣ်တဖၣ်အံၤအါန့ၣ် ပအိၣ်လၢခရံာ်အပူၤန့ၣ် မ့ၢ်ပမၤစှၤလီၤယွၤအလၤကပီၤန့ၣ်လီၤ. ပမၤအါထီၣ်တၢ်သ့ၣ်တဖၣ်အံၤအလၤအကပီၤဒီး မ့ၢ်ပမၤစှၤလီၤယွၤအလၤကပီၤန့ၣ်လီၤ. ဘၣ်ဆၣ်န့ၣ်က့ လံာ်စီဆှံဒုးတဲပှၤပှၤဆှံဆှံလီၤ, တဲပှၤပှၤဖျါဖျါဖျိဖျိလၢ ပတၢ်အိၣ်မူန့ၣ် ကဘၣ်မ့ၢ်ဒၣ်ထဲလၢတၢ်မၤလၤကပီၤယွၤန့ၣ်လီၤ. တၢ်အံၤမ့ၢ်စ့ၢ်ကီးတၢ်ဂ့ၢ်အဂံၢ်ထံးလၢပအိၣ်မူဘၣ်ဒံးလၢမုၢ်မဆါနၣ်ရံၣ်ညါအံၤန့ၣ်လီၤ. လၢပတၢ်အိၣ်မူပူၤန့ၣ် မုၣ်ကီၤလံၢ်န့ၣ် အဝဲသူဝဲဒၣ်တၢ်တာ်ခံမံၤဘၣ်နီၤ. ဒ်သိးပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဒ်သိးပသုတမၤလၤကပီၤယွၤအဂီၢ်န့ၣ် ဒ်သိးကမၤစှၤလီၤပတၢ်မၤလၤကပီၤယွၤအဂီၢ်န့ၣ် အဝဲသူဝဲဒၣ်ဘၣ်နီၤ တၢ်တာ်ခံမံၤန့ၣ်လီၤ. တၢ်တာ်တၢတခါန့ၣ်မ့ၢ်ဝဲဒၣ် တၢ်ဘၣ်ဒိဆါ အဝဲသူဝဲဒၣ် pain ဘၣ်နီၤ. အဂၤတမံၤအံၤန့ၣ် အဝဲသူဝဲဒၣ်တၢ်မုာ်တၢ်ပၢၤ pleasure ဘၣ်နီၤ. pain ဘၣ်နီၤ, ဖဲပဒိးန့ၢ်ဘၣ်တၢ်ဘၣ်ဒိဆါသ့ၣ်တဖၣ်အခါန့ၣ် အတၢ်သ့ၣ်တဖၣ်အံၤန့ၣ် ဒုးပာ်လုၢ်ပာ်ပှ့ၤပှၤတဂၤအါန့ၣ် တၢ်ပာ်လုၢ်ပာ်ပှ့ၤယွၤ ခီဖျိပသူၣ်ဒိၣ်သးဖျိးယွၤလၢ ပမၤန့ၢ်ဘၣ်တၢ်ဘၣ်ဒိဆါသ့ၣ်တဖၣ်အံၤအဃိန့ၣ်လီၤ. လၢဖဲပဒိးန့ၢ်ဘၣ်တၢ်ဘၣ်ဒိဆါသ့ၣ်တဖၣ် ကမ့ၢ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤအခါန့ၣ်ဘၣ်နီၤ, ပဝဲအါတက့ၢ်ဘၣ်နီၤ လၢပကဖိးဟူဃာ်ကစၢ်ယွၤအလီၢ်န့ၣ်ဘၣ်နီၤ, ပအဲၣ်ဒိးဒၣ်တၢ်အံၤန့ၣ်ကကတၢၢ်ခဲလၢာ်, တၢ်အံၤန့ၣ်ကဝဲၤခဲလၢာ်န့ၣ် ပအဲၣ်ဒိးဒိးဒၣ်ဒ်န့ၣ်လီၤဘၣ်နီၤ. ဘၣ်ဆၣ်န့ၣ်က့ လၢတၢ် complain အဂီၢ်လၢတၢ်ပာ်သူၣ်ဒိၣ်သးဖျိးက့ၤယွၤအလီၢ်န့ၣ် ပမ့ၢ်မၤလၤကပီၤဘၣ်, ပမ့ၢ်မၤလၤကပီၤယွၤ ခီဖျိလၢ ပမၤလၤကပီၤယွၤသ့ခီဖျိလၢပဒုးနဲၣ်လၢ ပပာ်လုၢ်ပာ်ပှ့ၤယွၤဒိၣ်န့ၣ် ပတၢ်ဘၣ်ဒိဆါတက့ၢ်န့ၣ်လီၤ. ပကထံၣ်ဘၣ်စီၤယိၤဘးအတၢ်အိၣ်မူ အဝဲဒိးန့ၢ်ဝဲဒၣ် pain ဘၣ်နီၤ, မုၣ်ကီၤလံၢ် သူဝဲဒၣ် pain လၢအတၢ်အိၣ်မူပူၤ, အဖိမုၣ်ဖိခွါသ့ၣ်တဖၣ်သံ အတၢ်ထူးတၢ်တီၤရၢလၢာ်ဝံၤဒီးန့ၣ် အဝဲအနီၢ်ကစၢ်ဒၣ်ဝဲစ့ၢ်ကီး physical pain ဘၣ်လဲၤခီဖျိဝဲနီၤ. ဘၣ်ဆၣ်န့ၣ်က့ လံာ်စီဆှံပာ်ဖျါဝဲဒၣ်လၢအဝဲတမၤကမၣ်ဘၣ်ယွၤဘၣ်ဘၣ်နီၤ. ပကထံၣ်ဘၣ်လၢအဝဲအတၢ်အိၣ်မူန့ၣ် ကဲထီၣ်ဒိဂ့ၤတဲာ်ဘၣ်လၢ အဝဲဒိးန့ၢ် pain ဘၣ်ဆၣ်န့ၣ်က့ မုၣ်ကီၤလံၢ်သူဝဲဒၣ် pain ဘၣ်ဆၣ်န့ၣ်က့ အဝဲမၤလၤကပီၤဒံးယွၤဘၣ်နီၤ. အတၢ်မၤလၤကပီၤယွၤန့ၣ် တစှၤလီၤဘၣ်ဝဲဘၣ်နီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် ပတၢ်အိၣ်မူကဘၣ်မ့ၢ်ဝဲဒၣ်ဒ်န့ၣ်လီၤ. လၢခံတခါန့ၣ် pleasure ဘၣ်နီၤ. မုၣ်ကီၤလံၢ်သူဝဲဒၣ်တၢ်မုာ်တၢ်ပၢၤဘၣ်နီၤ. တၢ်မုာ်တၢ်ပၢၤတဖၣ်အံၤန့ၣ် ဒုးအဲၣ်ပှၤတဂၤအါန့ၣ် တၢ်အဲၣ်ယွၤန့ၣ်လီၤ. ခီဖျိတၢ်မုာ်တၢ်ပၢၤတဖၣ်အဃိန့ၣ် ပတသးဒိၣ်ယွၤဘၣ်, ဘၣ်ဆၣ်န့ၣ်က့န့ၣ် ပသးပ့ၤနီၣ်ဘၣ်ယွၤန့ၣ်လီၤ. ပဝဲပှၤဟီၣ်ခိၣ်ဖိတဖၣ် ပမုၢ်လၢ်သးခုလၢတၢ်လၢယွၤဟ့ၣ်ပှၤတဖၣ်ဒီး ပသးပ့ၤနီၣ်ဘၣ်ယွၤလၢအဟ့ၣ်ပှၤတၢ်အံၤတဖၣ်န့ၣ်လီၤ. တဘျီတခီၣ်န့ၣ် ပပာ်ကဖၢလၢဘၣ်ပသးဘၣ်လၢ ပဖိမုၣ်ဖိခွါဖိသ့ၣ်တဖၣ်လၢအဖျဲးအဃိ, ပပာ်ကဖၢလၢဘၣ်ပသးလၢ ပတၢ်ဖံးတၢ်မၤ, ပကျိၣ်ပစ့, ပတၢ်ထူးတၢ်တီၤလၢအအိၣ်သ့ၣ်တဖၣ်အဃိ, ဒီးပသးပ့ၤနီၣ်ဘၣ် ပပၢ်ကစၢ်ယွၤလၢအဟ့ၣ်ပှၤတၢ်အံၤသ့ၣ်တဖၣ်န့ၣ်လီၤဘၣ်နီၤ. အဃိသတးဒီးဘၣ်နီၤ ပတၢ်အိၣ်မူန့ၣ် ပကဘၣ်ပလီၢ်ပသးဘၣ်နီၤ. ဖဲပဒိးန့ၢ်ဘၣ် pleasure အခါန့ၣ်ဘၣ်နီၤ ပသုတပာ်ဒိၣ်တၢ်သ့ၣ်တဖၣ်အံၤန့ၣ်အါန့ၣ် ပပာ်ဒိၣ်ကစၢ်ယွၤတဂ့ၤန့ၣ် မ့ၢ်တၢ်ပကဘၣ်ပလီၢ်ပသးန့ၣ်လီၤဘၣ်နီၤ. အဃိ ပတၢ်ဘၣ်ဒိဆါသ့ၣ်တဖၣ်မ့ၢ်ဂ့ၤ, တၢ်မုာ်တၢ်ပၢၤသ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်မုၣ်ကီၤလံၢ်အကျဲကုၢ်နၢၤဘၣ်နီၤ, ဒ်သိးကမၤဟးဂီၤပတၢ်မၤလၤကပီၤယွၤန့ၣ်လီၤ. ဘၣ်ဆၣ် ဖဲတၢ်သ့ၣ်တဖၣ်အဝဲသူဝဲဒၣ် strategy ဒ်အံၤသ့ၣ်တဖၣ်အခါန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဘၣ်ဟံးဃာ်ဂၢၢ်ကျၢၤဝဲဒၣ် 1 ကရံၣ်သူး အဆၢဒိၣ် 10 အဆၢဖိ 31 လၢအတၢ်ဟ့ၣ်ဂံၢ်ဟ့ၣ်ဘါပှၤလၢ ပကဘၣ်ဂုာ်ကျဲးစၢး မၤလၤကပီၤယွၤလၢပတၢ်ကိးမံၤဒဲးအပူၤန့ၣ်လီၤ. တၢ်နီၤဖးသၢတီၤတတီၤဘၣ်နီၤ, တၢ်နီၤဖးသၢတီၤတတီၤဒီးအကတၢၢ်တတီၤန့ၣ်မ့ၢ်ဝဲဒၣ် တၢ်အိၣ်မူအသီလၢခရံာ်အပူၤန့ၣ် အိၣ်ဒီးတၢ်ဘၣ်ထွဲလၢအဂ့ၤလၢကစၢ်ခရံာ်န့ၣ်လီၤ. တၢ်အိၣ်မူအသီလၢခရံာ်အပူၤန့ၣ် အိၣ်ဒီးတၢ်ဘၣ်ထွဲလၢအဂ့ၤလၢကစၢ်ခရံာ်န့ၣ်လီၤ. ပဝဲကိးဒံနီၢ်ဂၤဒဲး basic ဘၣ်နီၤ, basically န့ၣ် ပမၤဝဲဒၣ်တၢ်ဖးလံာ်စီဆှံ တၢ်ထုကဖၣ်ဘၣ်နီၤ, တၢ်ကျဲသ့ၣ်တဖၣ်အံၤန့ၣ် မ့ၢ်ကျဲလၢအမၤဂ့ၤထီၣ် ပတၢ်ရ့လိာ်ဘၣ်ထွဲဒီးယွၤ, ဒီးပမ့ၢ်အဲၣ်ဒိးရ့လိာ်ဘၣ်ထွဲဒီးယွၤန့ၣ် တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် ကျဲအဂံၢ်ထံးဘၣ်နီၤ, အခီၣ်ထံးသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ကျဲအဂၤတဘိလၢ ပကမၤဂ့ၤထီၣ်ပတၢ်ရ့လိာ်ဘၣ်ထွဲဒီးယွၤန့ၣ် မ့ၢ်ဝဲဒၣ် တၢ်ရ့လိာ်ဘၣ်ထွဲဒီး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကဒဲကဒဲန့ၣ်လီၤဘၣ်နီၤ. ပတၢ်ရ့လိာ်ဘၣ်ထွဲဒီးယွၤ ပမၤဂ့ၤထီၣ်ပတၢ်ရ့လိာ်ဘၣ်ထွဲဒီးယွၤသ့ဝဲ ခီဖျိပတၢ်ရ့လိာ်ဘၣ်ထွဲဒီး ပှၤခရံာ်ဖိအဂုၤအဂၤန့ၣ်လီၤ. ကတိၤဒိအဆၢဒိၣ် 27 အဆၢဖိ 17 န့ၣ် ပာ်ဖျါဝဲဒၣ်လၢ ထးကျ့ထး ဒီးပှၤကညီကျ့အတံၤသကိးအမဲာ်ဒ်န့ၣ်အသိးလီၤ. ပဝဲတဂၤဘၣ်တဂၤန့ၣ် ပလိၣ်ဘၣ်တဂၤဒီးတဂၤန့ၣ်လီၤ. ပမ့ၢ်မၤလိသကိးတၢ်ဒ်သိးသိး, ပမ့ၢ်ဒိၣ်ထီၣ်ဒ်သိးသိးလၢ ခရံာ်ဖိအတၢ်စူၢ်အတၢ်နာ်န့ၣ် မ့ၢ်တၢ်လၢအမၤဂ့ၤထီၣ် ပတၢ်ရ့လိာ်ဘၣ်ထွဲဒီးယွၤန့ၣ်လီၤ. ဖဲပရ့လိာ်သကိးပသးဒီး ပှၤစူၢ်က့ၤနာ်က့ၤတၢ်ဖိကဒဲကဒဲန့ၣ် ပကနၢ်ဟူဘၣ်အဝဲသ့ၣ်တဖၣ်အတၢ်လဲၤခီဖျိ, ဒီးပကထံၣ်ဘၣ်အဝဲသ့ၣ်တဖၣ်အတၢ်စူၢ်တၢ်နာ်သ့ၣ် အဃိသတးဒီး တၢ်သ့ၣ်တဖၣ်အံၤန့ၣ် မ့ၢ်စ့ၢ်ကီး တၢ်လၢအမၤဒိၣ်ထီၣ်ပတၢ်စူၢ်တၢ်နာ်န့ၣ်လီၤ. ဒီးတၢ်အံၤမ့ၢ်တၢ်လၢအမၤဆူၣ်ဒီးပတၢ်ရ့လိာ်ဘၣ်ထွဲဒီးယွၤန့ၣ်လီၤ. ကျဲအဂၤတဘိန့ၣ်ကမ့ၢ်ဝဲဒၣ် တဘၣ်ဃၣ်ကွံာ်လၢတၢ်ထိၣ်သတြီၤတဖၣ်တဂ့ၤ, တဘၣ်ဃၣ်ကွံာ်လၢတၢ်ထိၣ်သတြီၤတဖၣ်တဂ့ၤ. ပဝဲပှၤကူပှၤကညီသ့ၣ်တဖၣ် မုၢ်ဆါနၣ်ရံၣ်ညါအံၤန့ၣ် ပအိၣ်ဒီးတၢ်ကီတၢ်ခဲဖးဒိၣ်တမံၤလၢအမ့ၢ်ဝဲဒၣ် ပထိၣ်သတြီၤလီၤပသးဘၣ်နီၤ, ပ compare လီၤပသးအါန့ၣ်လီၤဘၣ်နီၤ. ဘၣ်ဆၣ်နာ်က့ ပမ့ၢ်အဲၣ်ဒိးမၤဂ့ၤထီၣ်ပတၢ်ရ့လိာ်ဘၣ်ထွဲဒီးယွၤန့ၣ် ပကဘၣ်မၤနၢၤတၢ်ထိၣ်သတြီၤတဖၣ်အံၤန့ၣ်နီၤ. လၢပတၢ်အိၣ်မူပူၤန့ၣ် ပထိၣ်သတြီၤဘၣ်ပသးဒီးပှၤဂၤဘၣ်နီၤ. တဘျီတခီၣ်ပစံးလၢ အဝဲဘါထုကဖၣ်တၢ်မုာ်နၤလဲၣ်, အဝဲဘါထုကဖၣ်တၢ်အပျၢ်ဖိသ့ၣ်တဖၣ် ပကနၣ်မုာ်ဒ်န့ၣ်စ့ၢ်မး, အဝဲဟီသရၣ်မုၣ်ဒိၣ်နၤလဲၣ်, အဝဲသးဝံၣ်တၢ်သ့ဒိၣ်မးလဲၣ်ဘၣ်နီၤ. ဒီးပကထံၣ်လီၤက့ၤပသးလၢ ဘၣ်မနုၤယမၤတၢ်တသ့ဒ်သိးအီၤန့ၣ်လဲၣ်ဘၣ်နီၤ. ဘၣ်ဆၣ်နာ်က့န့ၣ် ကစၢ်ယွၤန့ၣ် အဲၣ်ဒိးဝဲဒၣ်လၢ ပတၢ်ထုကဖၣ်ဒ်ပသ့ထုကဖၣ်အသိး, ပတၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါဒ်ပသ့ဟ့ၣ်ခီဟ့ၣ်နီၤအသိး, ဒီးပတၢ်စံးထီၣ်ပတြၢၤက့ၤအီၤဒ်ပကလုၢ်ဖိလၢအဟ့ၣ်သါဝဲအသိးန့ၣ်လီၤ. အဝဲတအဲၣ်ဒိးဝဲဒၣ်လၢ ပကမၤဒိးပှၤဂၤဒီးစံးထီၣ်ပတြၢၤက့ၤအီၤန့ၣ်ဘၣ်. အဝဲအဲၣ်ဒိးဝဲဒၣ်လၢ တၢ်လၢအအိၣ်ဒီးပှၤ တၢ်လၢအဝဲဟ့ၣ်တ့ၢ်လံပှၤန့ၣ် ပကဘၣ်ဟ့ၣ်ထီၣ်က့ၤလၢအီၤန့ၣ်လီၤ. ပတၢ်ရ့လိာ်ဘၣ်ထွဲဒီးယွၤန့ၣ် တမ့ၢ် competition ဘၣ်ဘၣ်နီၤ, တမ့ၢ်တၢ်လၢပဘၣ်ထိၣ်သတြီၤအီၤဘၣ်န့ၣ်ဘၣ်. မ့ၢ်တၢ်ရ့လိာ်ဘၣ်ထွဲလၢအစီအဆှံလၢယွၤဒီးပှၤအဘၢၣ်စၢၤန့ၣ်လီၤ. တမ့ၢ်တၢ်ရ့လိာ်ဘၣ်ထွဲလၢယွၤ ပဝဲဒီးပှၤဂၤဘၣ်, မ့ၢ်ဒၣ်ပှၤဒီးယွၤအဘၢၣ်စၢၤအဃိသတး ပကဘၣ်ဟ့ၣ်ထီၣ်တၢ်လၢအိၣ်ဒီးပှၤဖဲအသ့န့ၣ်လီၤ. ကျဲအဂၤတဘိန့ၣ် ကမ့ၢ်ဝဲဒၣ် မၤလိဒ်သိးနကသန့ၤနသးလၢယွၤန့ၣ်တက့ၢ်. မၤလိဒ်သိးနကသန့ၤနသးလၢယွၤန့ၣ်တက့ၢ်. ပမ့ၢ်အဲၣ်ဒိးမၤဒိၣ်ထီၣ်တၢ်ရ့လိာ်ဘၣ်ထွဲဒီးယွၤန့ၣ် ပဘၣ်မၤလိဒ်သိးပကသန့ၤအါထီၣ်ပသးလၢယွၤန့ၣ်လီၤ. အါတက့ၢ်ပဝဲပှၤကူပှၤကညီသ့ၣ်တဖၣ်န့ၣ် ပအိၣ်ဒီးတၢ်နာ်န့ၢ်လီၤပသးဘၣ်နီၤ. ပအိၣ်ဒီးပသးလၢပအဲၣ်ဒိးမၤဒၣ်ပတၢ် ဒ်န့ၣ်အသိး ပအဲၣ်ဒိးပသန့ၤလီၤပသးဒၣ်လၢပတၢ်ကူၣ်ဘၣ်ကူၣ်သ့ ဒီးပဂံၢ်ပဘါန့ၣ်လီၤဘၣ်နီၤ. ဘၣ်ဆၣ် ပမ့ၢ်အဲၣ်ဒိးမၤဂ့ၤထီၣ်ပတၢ်ရ့လိာ်ဘၣ်ထွဲဒီးယွၤန့ၣ်ဒီး ပကဘၣ်သန့ၤပသးအါထီၣ်လၢယွၤ, တမ့ၢ်လၢပဂံၢ်ပဘါ, တမ့ၢ်လၢပတၢ်ကူၣ်ဘၣ်ကူၣ်သ့ဘၣ်န့ၣ်လီၤ. ပမၤဝဲဒၣ်သ့ခီဖျိဘၣ်နီၤ, ဖဲပတၢ်အိၣ်မူပတၢ်လဲၤခီဖျိတနံၤဘၣ်တနံၤဘၣ်နီၤ, ပတၢ်လဲၤကျဲအပူၤန့ၣ် ပကဘၣ်ဃ့ယွၤလၢ ကနဲၣ်ပှၤကျဲလၢပတၢ်ပာ်လီၤသးတမံၤလၢ်လၢ်အပူၤဘၣ်နီၤ. ပတၢ်ပာ်လီၤသးဆံးကိာ်ဘိဒၣ်လဲာ်န့ၣ် ပကဘၣ်ဃ့ယွၤတၢ်မၤစၢၤလၢပကဘၣ်ထိၣ်တဲာ်အီၤဒ်လဲၣ်, ပကဘၣ်ဆဲးတဲာ်ဝဲဒ်လဲၣ်န့ၣ် ပကဘၣ်ဃ့ယွၤန့ၣ်လီၤ. ဒ်န့ၣ်အသိး တချုးလၢပလဲၤတၢ်ဖံးတၢ်မၤ, တချုးလၢပလဲၤကၠိကီၢ်ဧိၤ, တချုးလၢပစးထီၣ်ပတၢ်မၤတမံၤလၢ်လၢ်န့ၣ် ပကဘၣ်ဃ့ယွၤ တၢ်ကူၣ်ဘၣ်ကူၣ်သ့ တၢ်နဲၣ်ကျဲ ဒ်သိး လၢပတၢ်ကတိၤဒီးပှၤဂၤ, လၢပတၢ်ကတိၤသ့ၣ်တဖၣ်အပူၤမ့ၢ်ဂ့ၤ, ပတၢ်ဖံးတၢ်မၤသ့ၣ်တဖၣ်အပူၤမ့ၢ်ဂ့ၤ, ကဟ့ၣ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ပကဘၣ်ဃ့ယွၤန့ၣ်လီၤ. ပမ့ၢ်သန့ၤပသးအါထီၣ်လၢယွၤန့ၣ် ပတၢ်ရ့လိာ်ဘၣ်ထွဲဒီးယွၤစ့ၢ်ကီးကဆူၣ်ထီၣ်ဝဲဒၣ်န့ၣ်လီၤ. တၢ်ကတိၤလၢခံန့ၣ် လၢနံၣ်သီလါသီပတၢ်အိၣ်မူအံၤန့ၣ် ကဘၣ်မ့ၢ်တၢ်အိၣ်မူလၢအသူၣ်လီၤသးလၢခရံာ်အပူၤန့ၣ်လီၤ. ပှၤလၢအိၣ်ဒီးတၢ်အိၣ်မူအသီလၢခရံာ်အပူၤန့ၣ် ကအိၣ်မူတၢ်အိၣ်မူအလၢပှဲၤကတၢၢ်, ကလီၣ်ဖျါထီၣ်ယွၤအလၤကပီၤလၢတၢ်ကိးမံၤဒဲးအပူၤ, ဒီးကအိၣ်ဒီးတၢ်ဘၣ်ထွဲလၢအဂ့ၤဆူယွၤန့ၣ်လီၤ. မ်ပဝဲကိးဒုန့ၣ်ဝဲဒၣ် ပဂုာ်ကျဲးစၢးဒီးအိၣ်မူတၢ်အိၣ်မူအသီလၢခရံာ်အပူၤ လၢနံၣ်သီလါသီအံၤအပူၤန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးပဝဲကိးဒုန့ၣ်ဝဲဒၣ်န့ၣ်တက့ၢ်. တၢ်ဘျုး. နံၣ်ခဲအံၤဒီးဆူညါ လၢကလဲၤခီဖျိတဖၣ် ပကမ့ၢ်ပှၤလၢအပျဲယွၤလံဒီး